ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤန့ၣ်ဒီး ယကဟံးန့ၢ်ဝဲဒၣ်တၢ်ကစီၣ် လီၤဆီတစဲးဖိတခါ လၢယိၤအတၢ်ကစီၣ်ကွဲးလီၤဝဲဒၣ်တဘျုးခါညါ လၢအ website ပူၤန့ၣ်နီၤ. အဃိန့ၣ်ဒီး လၢအကွဲးလီၤဝဲဒၣ်တၢ်ဂ့ၢ်တခါအံၤလီၤ. တဘျုးခါညါအဃိသတး ယဟံးန့ၢ်ဝဲဒၣ်လၢ အံကၠၣ် အ website အပူၤ ကွဲးလီၤဝဲတၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးအဝဲ ပကတဲဒ်လဲၣ် ပိာ်မုၣ်ဒီးပိာ်ခွါ အတၢ်ရ့လိာ်မုာ်လိာ် တုၤမ့ၢ်လၢယတဲဃီၤကကါအံၤဘျီန့ၣ်ဒီး ပှၤတနီၤနီၤန့ၣ် ဒ်သိးဒၣ်ပူၤကွံာ်န့ၣ် ယမ့ၢ်တဲဖျါထီၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒ်အံၤန့ၣ် အဝဲအဲၣ်ဒိးတဲဝဲဒၣ်လၢ ရၤလီၤတၢ်ကစီၣ်ဘၣ်အၢဘၣ်သီ တဲဝဲဒၣ် ကနၣ်ဝဲဒၣ်တဘူၣ်ဘၣ်, တဲဝဲဒၣ်လၢတကြၢးဘၣ်လၢကရၤလီၤ လၢ media ပူၤဘၣ် တဲဝဲဒၣ်, ဒီးတၢ်ကစီၣ်ဒီးတၢ်ကအိၣ်ဝဲအကိးမံၤကိးစ့ၢ်, ကအိၣ်ဝဲဒၣ်ဒီးဘၣ်ဘျီဘျီဒီးအလီၤနံၤ, တဘျီဘျီဒီးကအိၣ်ဝဲတၢ်ဂ့ၢ်ဒ်အံၤ, တဘျီဘျီဒီးကအိၣ်ဝဲတၢ်ဂ့ၢ်လၢ ပကတဲဒ်လဲၣ်အလီၤသးကညီၤ, အဃိသတးဒီးန့ၣ် တၢ်လၢတၢ်ကစီၣ်န့ၣ်ဒီးကအိၣ်ဝဲအကလုာ်ကလုာ်လီၤ. အဃိန့ၣ်ဒီးအဲၣ်ဒိးတဲဘၣ်တမူတကိး ပှၤလၢအအိၣ်ဒီးတၢ်ထံၣ်ဒ်န့ၣ်သ့ၣ်တဖၣ်န့ၣ်လၢ မ်ပကကနၣ်သကိးအီၤဒ်အမ့ၢ်တၢ်ကစီၣ်, မ်ပသုတဆိကမိၣ်လၢအမ့ၢ်တၢ်ဘၣ်အၢဘၣ်သီတဂ့ၤ. ဘၣ်မနုၤအဃိသတးလဲၣ် ဒ်တၢ်ကွဲးဃာ်သးအသိးန့ၣ်ဒီး ယဟဲဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. တမ့ၢ်လၢယခံအူကးကိးဘံၣ်မဲာ်တဲးနါတဲထီၣ်ဒၣ်ယဲတဂၤတမ့ၢ်ဘၣ်, ဒီးကဲစ့ၢ်ကီးဝဲဒၣ် တၢ်တခါအံၤနီၤ အိၣ်စ့ၢ်ကီးဝဲဒၣ်ဒီး အဘျုးအဖှိၣ်တမံၤစ့ၢ်ကီး. တၢ်ဂ့ၢ်တၢ်ကျိၤတခါန့ၣ် အံကၠၣ်န့ၣ်ကွဲးလီၤဝဲဒၣ်လၢလါထီၣ် 8 သီလံလီၤဂာ်ဘၣ်ယၤ, လၢ 8 သီလံ, ဖဲ 8/8/2021, ကွဲးလီၤဝဲဒၣ် တၢ်ကစီၣ်တခါအံၤအခိၣ်တီန့ၣ် လၢယိၤကျိာ်တဲဝဲဒၣ်ဒ်အံၤ กรมอนามัยแนะเก้าข้อปลอดภัย มีเพศสัมพันธ์ช่วงโควิด တဲဝဲဒၣ်လၢတၢ်အိၣ်ဆူၣ်အိၣ်ချ့အကရၢလၢကီၢ်ကၠီၣ်တဲၣ်ပူၤန့ၣ် ပာ်ဖျါထီၣ်ဝဲဒၣ် တၢ်ဂ့ၢ်ခွံခါ ဒ်သိးဒီး ဖဲ အဝဲဒၣ်မုၣ်ဒီးခွါခံဂၤ ပကတဲညီကလဲၣ်ဟီလဲၣ်နၤ ပိာ်မုၣ်ဒီးပိာ်ခွါမ့ၢ်အိၣ်လၢလီၢ်မံခိၣ်ဒီး ပတဲညီလိၤလိၤမ့ၢ်နီၤ အတၢ်မုာ်ဖံးမုာ်ညၣ် မ့ၢ်တဲလၢဝဲၢ်တခါဒီး မ့ၢ်ကဆူၣ်တလၢဧါနီၤ. ခီပညီန့ၣ် ဒီးပိာ်မုၣ်ပိာ်ခွါအတၢ်မုာ်ဖံးမုာ်ညၣ်တဲဝဲဒၣ်ခွံထံၣ် ဖဲ COVID အဆၢကတီၢ်ခါ ဒ်သိးဒီးပကပူၤဖျဲးဒီး COVID အတၢ်ဆူးတၢ်ဆါအဂီၢ်န့ၣ် အဝဲဒၣ်ဆူၣ်ချ့ဝဲၤကျိၤလၢယိၤကီၢ်တကပၤ ဒုးသ့ၣ်ညါဝဲဒၣ်နဘၣ်မၤဒ်လဲၣ်န့ၣ်လီၤ. အဃိသတးန့ၣ်ဒီး အနီၢ်ကီၢ်တၢ်ဂ့ၢ်တၢ်ကျိၤတခါအံၤန့ၣ် တချုးလၢအကဲထီၣ်လၢတၢ်ကစီၣ်ဒံးဘၣ်န့ၣ် အကဲထီၣ်ဆိသးဒ်အံၤ, အကဲထီၣ်ဆိသးဒ်အံၤ သးစၢ်မုၣ်အိၣ်တဂၤ လၢအိၣ်ဝဲဒၣ်လၢကီၢ်ရ့ၣ်တဘ့ၣ် ယတတဲဖျါမံၤဘၣ်. သးစၢ်မုၣ်တဂၤအံၤန့ၣ် အဝဲမ့ၢ်ပှၤတဂၤလၢ အဟးဃုစ့ အခီပညီန့ၣ် ဃုစ့လၢအမံနီၤတကပၤ, မ့မ့ၢ်လၢပှၤယိယိဖိန့ၣ်ဒီး ကဃုစ့လၢလဲၤမၤတၢ်လၢ company လဲၤကဲပှၤပျဲ အဝဲဘၣ်ဆၣ်သနာ်က့ဒီး သးစၢ်မုၣ်တဂၤန့ၣ် အဝဲဃုစ့လၢအမံနီၤတကပၤ, အဃိသတးန့ၣ်ဒီး အဝဲဃုစ့လၢအမံနီၤဘျီန့ၣ် အတၢ်လဲၤထီၣ်ကးန့ၢ်အီၤဒီး COVID 19 အတၢ်ဆါ, အဃိသတးန့ၣ်ဒီး လၢဆူၣ်ချ့ဝဲၤကျိၤခီ အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ ပှၤလၢ ကဘၣ်ဃုဖံးအီၣ်မၤအီၣ်ဒ်အံၤသ့ၣ်တဖၣ်အဂီၢ်, အဃိသတးန့ၣ်ဒီး အဝဲဒၣ်နဲၣ်ပၠးဝဲဒၣ်ကျဲခွံထံၣ်တဲဝဲဒၣ် ဒ်သိးဒီးပကပူၤဖျဲးဒီး COVID 19 အဂီၢ်, ဒ်သိး ဖဲမ့ၢ်ဃုာ်လိာ်သးအဆၢကတီၢ်ခါန့ၣ် ဒ်သိးဒီးသုတထီၣ်ကးဒီး COVID 19 တဂ့ၤအဂီၢ်န့ၣ်န့ၣ် အဃိသတးန့ၣ် တၢ်ကွဲးန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲ COVID အဆၢကတီၢ်ခါန့ၣ် ပှၤပိာ်မုၣ်ပှၤပိာ်ခွါလၢအအဲၣ်လိာ်သးသ့ၣ်တဖၣ်န့ၣ် အဂၤတစှၤဘၣ် တဲဝဲဒၣ်လၢတဖျီသးလၢတတ့ဘၣ်သးဘၣ် မ့ၢ်ဝံၤဘျီန့ၣ်ဒီး တအိၣ်ဘူးဘၣ်လိာ်သးဘၣ်သ့ၣ်တဖၣ်န့ၣ် ဘၣ်အိၣ်ကၠီၤကၠိလီၤအသး, အဃိသတးန့ၣ်ဒီး တဲဝဲဒၣ်လၢ တၢ်ဆၢကတီၢ်တအိၣ် လၢကထံးဘၣ်လိာ်သးဘၣ်, အဃိန့ၣ်ဒီးအဝဲ နဲၣ်ပၠးဝဲဒၣ်ကျဲဒ်အံၤ အခီပညီန့ၣ်ဒီး ဖဲနတၢ်အဲၣ်တီတအိၣ်ဘူးဒီးနၤဘၣ်အဆၢကတီၢ်ခါ အဲၣ်ဒိးတဲဝဲဒၣ်နမ့ၢ်ဘၣ်ထံၣ်လိာ်သးဒီးပှၤလၢနတသ့ၣ်ခိးသ့ၣ်ညါဘၣ်သ့ၣ်တဖၣ်န့ၣ် မ့ၢ်ဂ့ၤ, နမ့ၢ်ထံၣ်ဒီးနကစၢ်တၢ်အဲၣ်တီမ့ၢ်ဂ့ၤန့ၣ် နကဘၣ်မၤဒ်လဲၣ် တဲဝဲ. ဖဲလါထီၣ် 8 သီ 2021 အဝဲဒၣ် Facebook အ page အိၣ်တခါ ကိးဝဲဒၣ်အမံၤလၢယိၤကျိာ်န့ၣ် กรมอนามัย တဲဝဲ, တၢ်အိၣ်ဆူၣ်အိၣ်ချ့အကရၢတခါစ့ၢ်ကီးလီၤ. အဝဲ post လီၤဝဲဒၣ် နဘၣ်မၤဒ်လဲၣ် တဲဝဲဒၣ်, တၢ်မံဃုာ်လီၤအသးဖဲ COVID ဆၢကတီၢ်ခါန့ၣ် ဒ်သိးဒီး သုတထီၣ်ကးဒီး COVID-19 တဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ် ဒ်သိးဒီးသုတထီၣ်ကးဘၣ်တဂ့ၤန့ၣ် နကဘၣ်မၤဒ်လဲၣ်. ကဲ, ပကလဲၤလၢတၢ်ဂ့ၢ်တိခိၣ်တထံၣ် တဲခဲလၢာ်နီၤ ခွံထံၣ်နီၤ, တိခိၣ်တထံၣ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ် တချုးလၢ နကပီၢ်ပုၢ်လီၤနသးဒံးဘၣ်အဆၢကတီၢ်ခါန့ၣ် တဲဝဲဒၣ်, ဒီးဖဲနပီၢ်ပုၢ်လီၤသးဝံၤအဆၢကတီၢ်ခါန့ၣ် နကဘၣ်မၤကဆှီနသး အခီပညီ နကဘၣ်အီလုၢ်ထံလုၢ်နိ မူးမူးနီၢ်နီၢ် တဲဝဲဒၣ်. အခီပညီန့ၣ် တချုးနကပီၢ်ပုၢ်ဘၣ်န့ၣ် နဘၣ်လုၢ်ထံ, နပီၢ်ပုၢ်ဝံၤန့ၣ် နဘၣ်လုၢ်ထံန့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢနလိၤကဘၣ်ကဆှီဒီကလာ်, အခီပညီသ့ကဆှီကွံာ်ဒီးတၢ်ဆူးတၢ်ဆါမ့ၢ်အိၣ်ဘၣ်ဖံးဖုးလၢနဖံးကျါညၣ်ကျါလၢနဘ့ၣ်လိၤနကုလိၤဒီးကလီၤစှၤလီၤဘူးကွံာ်ဝဲဒၣ်ဖဲန့ၣ်နသ့န့ၣ် ဝံၤဘျီန့ၣ် ဆူမဲာ်ညါခံထံၣ်တထံၣ်န့ၣ် တဲဝဲဒၣ် နကဘၣ်ဖျီၣ် mask, နကဘၣ်ဖျီၣ် mask လၢပှၤနီၤဝဲဒၣ် ပှၤဆါဝဲဒၣ် လၢအိၣ်လၢ box အပူၤသ့ၣ်တဖၣ်န့ၣ် တကထၢ, ဝံၤဘျီန့ၣ် တဲဝဲဒၣ် ကးဘၢကဒီး mask လၢ အဝဲဘၣ်တၢ်ဆးဝဲလၢတၢ်ကညးသ့ၣ်တဖၣ်န့ၣ် တကထၢကဒီး, ကးဘၢဃာ်နဒၣ်ဒ့ဒီးနကိာ်ပူၤ ဖဲနပီၢ်ပုၢ်ဖဲနထံၣ်တံၢ်လိာ်သးအဆၢကတီၢ်ခါန့ၣ်လီၤ. တဲဝဲ ဘၣ်မနုၤအဃိသတးလဲၣ် တၢ်ဆူးတၢ်ဆါန့ၣ် ဒ်သိးဒီး အသုတ ဘၣ်ကူဘၣ်ဂာ်လိာ်သးလၢဖဲပကသါအဆၢကတီၢ်ခါဘၣ်တဂ့ၤ. ဒီးပှၤတဂၤ ယဲယမၤတကထၢမး ယကသါတပှဲၤထီၣ်ဒီး နမၤခံကထၢဘျီ နမၤဒီးနထံၣ်တံၢ်ပၠးတၢ်ဒုး သံလီၤသုတၢ်အံၤ တၢ်ဘှံးသးနီၤ ကသါတပှဲၤထီၣ်ဘၣ် တၢ်တခါန့ၣ် ခံကထၢဒုးတညီဘၣ် တဲဝဲဒၣ်မၢကးဘၢဒ်န့ၣ်မ့ၢ်နီၤ. ကဲသၢထံၣ်တထံၣ်န့ၣ် တဲဝဲဒၣ်ဒ်အံၤ မ်တဲဝဲဒၣ်ပကဟးဆှဲး တၢ်ထိၣ်ထံးလိာ်သးထးခိၣ်တဲဝဲ, ဒီးမ့ၢ်အတၢ်တခါန့ၣ် တၢ်မ့ၢ်ဝံၣ်သိထီၣ်ဘျီမၤသးမး ကိးမံၤကိးမံၤလီၤနီၤ. တနီၤနီၤန့ၣ် ထိၣ်ထံးထးခိၣ်မးတကးဘၣ်, ပလံၤန့ၣ်အိၣ်လၢ တၢ်ကဆူးတၢ်ကတ့န့ၣ် ဟဲစံၣ်ထီၣ်တၢ်ဖးညါတဘၣ်သးလၢဂုၢ်ပျ့ၤယါဒီး, အဃိသတးဒီးန့ၣ် တဲဝဲဒၣ်ဟးဆှဲးတၢ်ထိၣ်ထံးထးခိၣ်နီၤ, ဝံၤဘျီန့ၣ် ပလံၤအတၢ်ရ့လိာ်မုာ်လိာ်န့ၣ် တဲဝဲဒၣ်နဘၣ်ဟးဆှဲးစ့ၢ်ကီးန့ၣ်လီၤ တဲဝဲ. တၢ်တခါန့ၣ်ဒီး ယဆိကမိၣ်သးပှၤလၢအမၤလံၤမၤလီၤဝဲဒၣ် ယတဲယၤန့ၣ်ဘျီန့ၣ် တယၤဘၣ်လီၤ, တလိၣ်ယတဲပျးဂုာ်သုခဲလၢာ်ခဲဆ့ဘၣ်, တၢ်ဂ့ၢ်တခါအံၤန့ၣ် တမ့ၢ်ယလဲၤလၢပှၤမဲာ်ညါဘၣ်, ပှၤလဲၤလၢယမဲာ်ညါအိၣ်ဒီဒူၣ်ညါ. ကဲလွံၢ်ထံၣ်တထံၣ် တဲဝဲဒၣ် မ်ပကဟးဆှဲး တဲဝဲဒၣ် တဲညီလိၤလိၤနၤ, ပှၤကညီကိးဝဲဒၣ်လၢလ့ၣ်တခါန့ၣ်, ပှၤပိာ်ခွါတနီၤနီၤန့ၣ် အပျံၤအိၣ်ဃိတသ့ဘၣ်နီၤ. လ့ၣ်တၢ်ကဲမး ဟးဆှဲး တဲဝဲဒၣ်တၢ်တခါန့ၣ် ဟးဆှဲး တၢ်လ့ၣ်တဲဝဲ. မ့မ့ၢ်လၢပိာ်မုၣ်ဒီး ပကတဲတ့ၢ်မးလၢကမၢ အဝဲဒၣ်ကုၢ်ဘျၢၣ်ကကန့ၣ်မ့ၢ်နီၤ, ဟးဆှဲးတဲဝဲ တၢ်ကကန့ၣ်န့ၣ် လ့ၣ်တဂ့ၤ ကမၢတဂ့ၤ တဲဝဲဒၣ်. ဝံၤဘျီန့ၣ်ဒီးဟးဆှဲး အဝဲဒၣ် တၢ်ဆဲးတိ တၢ်ဟးထီၣ်အကျိၤတဂ့ၤ တဲဝဲ. အနီၢ်ကီၢ်န့ၣ် အလီၢ်ကျဲန့ၣ်အိၣ်တဆူလဲၣ်, ပှၤတနီၤနီၤန့ၣ်ဒီး ဆါကျါဒၣ်နီၤ, မ့ၢ်တၢ်ဟးထီၣ်အကျိၤ မ့ၢ်တၢ်လဲၤနုာ်ကျိၤသ့ၣ်ညါဘၣ် ကဲဝဲဒၣ်ကိးကျိၤဒဲး, တၢ်တခါန့ၣ် တဲဝဲဒၣ် ဟးဆှဲးနီၤ, လ့ၣ်မ့ၢ်ဂ့ၤ ကမၢမ့ၢ်ဂ့ၤ တၢ်ဟးထီၣ်အကျိၤသ့ၣ်တဖၣ်မ့ၢ်ဂ့ၤန့ၣ် ထီဘူထီတံၢ်အီၤတဂ့ၤ တဲဝဲဒၣ်. ဒီးယဲၢ်ထံၣ်တထံၣ်န့ၣ် တဲဝဲ ဟးဆှဲးတၢ်ထံၣ်တံၢ်တၢ်ပီၢ်ပုၢ်လိာ်သးလၢကွၢ်လီၤမဲာ်, ဒီးတဲဝဲဒၣ်သူတၢ်ဆၢကတီၢ် ခံဂၤန့ၣ် လၢအစှၤကတၢၢ်တက့ၢ်. တၢ်လၢ basic န့ၣ် နကဘၣ်ကွၢ်လီၤနမဲာ်လီၤ. ဒီးနကွၢ်တၢ်တဂၤတပာ်မၤဒ်လဲၣ်ပှၤတဂၤ, မ့ၢ်ဘၣ်ပုာ်လၢအဝဲတမျိုးဃီ, လၢဆၣ်ဖိကီၢ်ဖိကွဲးဃီသု, ထံၣ်လၢတၢ်လီၢ်ခံတကပၤဒ်န့ၣ်ဃီနီၤ, ဘီလၢဘၣ်ကွၢ်လီၤသးမဲာ် တၢ်တခါန့ၣ် ပှၤတနီၤတၢ်မုာ်ဘၣ်အီၤက့ၤ လၢန့ၣ်တကပၤန့ၣ်အီၤ ဟးဆှဲးတၢ်ကွၢ်လီၤမဲာ်တဲဝဲဒၣ် OK မ့မ့ၢ်ကန့ၣ်တယာ်ဘၣ်လံ ဖဲနထံးခါန့ၣ် တလိၣ်ကွၢ်လီၤမဲာ်ဘၣ် ကွၢ်တၢ်တဂၤတပူၤတဂၤတပၤန့ၣ် အဝဲတခါန့ၣ် ဟူးဒၣ်တၢ်ဒံးကျိၤဒံးကျါကကန့ၣ်မ့ၢ်နီၤ. ဝံၤဘျီန့ၣ် သူတၢ်ဆၢကတီၢ်ခံဂၤန့ၣ် မ့ၢ်စှၤတဲဝဲဒၣ် ဒီးတၢ်မံၤန့ၣ်တၢ် နကဘၣ်မၤတုၤလၢအဝံၤ တနီၤဒၣ်တၢ်ချ့မ့ၢ် 2 မံးနံး 3 မံးနံးအတၢ်ဝံၤ, တနီၤနီၤန့ၣ် 10, 15 ပနံးလၢအတၢ်တဝံၤဘၣ်အိၣ်, အဃိဒီးတၢ်တခါန့ၣ် နတဲတသ့ဘၣ်နၤ, ဘၣ်ဆၣ်နာ်က့ သံၣ်သရၣ်န့ၣ် ဟ့ၣ်ကူၣ်ဝဲဒၣ်လၢတဲဝဲ မ့ၢ်သ့ခီန့ၣ်ဒီး သူတၢ်ဆၢကတီၢ်မ့ၢ်စှၤကတၢၢ်တဲဝဲဒၣ်, အခီပညီန့ၣ်ဒီး ကရီမၤကရီက့ၤကကန့ၣ်မ့ၢ်နီၤ. တၢ်ဝဲန့ၣ် ကရီမၤကရီက့ၤန့ၣ် အဲၣ်ဒိး ကဘၣ်မ့ၢ်ပှၤလၢအခံချ့က့လီၤနၤ, ခံမ့ၢ်တချ့ဘၣ်ဒုးတညီဘၣ်တၢ်တခါန့ၣ်နီၤ. ကဲ, ဃုခါတခါန့ၣ် တဲဝဲဒၣ် မ်ပကဟးဆှဲးသကိး မ်ပကဟးဆှဲးသကိးတၢ် ဘၣ်ကၠီဒီဂီၢ်လိာ်သးမံၤန့ၣ်, ဘၣ်ကၠီဒီဂီၢ်လိာ်သးန့ၣ် အခီပညီတနီၤနီၤန့ၣ် တပျံၤဝဲဒၣ်ထံၣ်န့ၣ် အမုၣ်သၢဂၤအခွါတဂၤ, မ့တမ့ၢ်ဘၣ်ခီန့ၣ် အခွါသၢဂၤအမုၣ်တဂၤ, မ့တမ့ၢ်ဘၣ်ခီန့ၣ်ဒီး ကလဲၣ်ခီလဲၣ်, အခီပညီန့ၣ်လၢ ဒၢးတဖျၢၣ်ပူၤန့ၣ် တပျံၤဝဲဒၣ်ထံၣ်န့ၣ် ပှဲၤဂၤလၢသ့ၣ်ညါဘၣ် နၢ်ပၢၢ်န့ၢ်ဂၤလၢကတ့ၢ်ခိၣ် လၢန့ၢ်ဂၤကတ့ၢ်ဖီလာ် န့ၢ်ဂၤလၢ ဘံဒိၣ်ပူၤဧါ လၢဘံဒိၣ်ဖီခိၣ်ဃီနီၤ. အဃိသတးဒီးတဲဒၣ်ဟးဆှဲးနီၤ တၢ်ဘၣ်ကၠီဒီဂီၢ်ဒီဒူၣ်ယါန့ၣ်န့ၣ် ဟးဆှဲးတက့ၢ်. တနီၤနီၤန့ၣ် ဆီတလဲလိာ်သး လဲၤမၤဝဲဒၣ်လၢန့ၣ်ပျဲးပျဲးတဂၤဝံၤလီၤ လဲၤမၤကၤလၢန့ၣ်တဂၤပျဲးပျဲး တဲဝဲဒၣ် ဟးဆှဲးမၤယါန့ၣ်တဂ့ၤ တဲဝဲဒၣ် တဂၤလီၤလီၤန့ၣ်ဘၣ်လံ တဲဝဲဒၣ်ဒ်န့ၣ်. ဝံၤဘျီန့ၣ် နွံထံၣ်တထံၣ်န့ၣ် တဲဝဲဒၣ်ဒ်အံၤ, မ်ပကဖျီၣ်ဘၢသကိးအခိၣ်ကိးဘျီဒဲး တဲဝဲဒၣ်, ဖဲအဝဲတၢ်ဆဲးတိလိာ်သးအဆၢကတီၢ်ခါ တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ်န့ၣ်ဒီး ပမ့ၢ်ဖျီၣ်ဘၢအခိၣ်န့ၣ်ဒီး အဝဲဒၣ်ကဲဝဲဒၣ်တၢ်ဒီသဒၢတၢ်ဆူးတၢ်ဆါဘူးကမျၢ်ကယၤ ပှဲၤပှဲၤတခီ 99 အဆၢတရံးဖိခွံ မျၢ်ကယၤညါတဲဝဲဒၣ်. အဃိသတးဒီးန့ၣ်ဒီး တၢ်ပကတဲကလဲၣ်ခီလဲၣ်နီၤ ဒီသဒၢဝဲဒၣ်တၢ်ဆူးတၢ်ဆါသ့န့ၣ်လီၤ. အဝဲန့ၣ်နွံထံၣ်တထံၣ် တၢ်တခါန့ၣ်ဒုးပှၤမၤဝဲဒၣ်ကိးဂၤဒဲးလီၤ ယဆိကမိၣ်သး နမ့ၢ်တဖျီၣ်ဘၢဘၣ်တကွၢ်လၢနၤလီၤ တၢ်တခါန့ၣ်. ကဲဃိးန့ၣ် ဘူးထီၣ်လၢကတၢၢ်လံ ဒီပုၢ်ဒီဝဲၢ်သ့ၣ် ဃိးန့ၣ် တဲဝဲဒၣ် မ်ပကသူသကိးကသံၣ်လၢအမၤသံတၢ်ဃၢ် ဒ်အမ့ၢ်ဝဲဒၣ် alcohol မျၢ်ကယၤ 70 ဝံၤဘျီန့ၣ် တၢ်ဆှုၣ် ပှၤဆှုၣ်တၢ်အကမူၣ် ဝံၤဘျီန့ၣ် တဲဝဲဒၣ်ကသံၣ်ထံလၢပှၤဆှုၣ်တၢ်သ့ၣ်တဖၣ် မၤကဆှီကွံာ်လီၢ်မံ လၢနပီၢ်ပုၢ်လိာ်သးဝံၤအလီၢ်ခံသ့ၣ်တဖၣ်န့ၣ်တက့ၢ်. အခီပညီန့ၣ် ဖဲနထံၣ်တံၢ်လိာ်သးဝံၤဘျီန့ၣ် တဲဝဲဒၣ် လီၢ်မံအခုတခၢၣ်အယၣ်လုၢ်ဧါ လၢ တနီၤနီၤန့ၣ်ဒီး တဲဝဲဒၣ် တၢ်ထံတၢ်နိကဖျီကွံာ်လၢန့ၣ်ပူၤစဲး လၢန့ၣ်ပူၤစဲး အခီပညီကဘၣ်အၢဘၣ်ဖုးန့ၣ် အဃိသတးဒီး နဘၣ်မၤကဆှီကွံာ်အီၤ ခဲလၢာ်ခဲဆ့တက့ၢ်. တၢ်ဝဲအံၤ နဆဲးတိတၢ်ဝံၤ နကဘၣ်ခုယဲၢ်အီၤပှၤတဂၤ နကဘၣ်ခုယဲၢ်အခီပညီ နကဘၣ်ဆှုၣ်တၢ်နံၤတၢ်က့နၤဧၢ. ကဲအကတၢၢ်တထံၣ်န့ၣ် တဲဝဲဒၣ် နတၢ်ဖျီၣ်ဘၢသ့ၣ်တဖၣ်န့ၣ် တုၤမ့ၢ်လၢနဖျီၣ်ဘၢအဝံၤဘျီန့ၣ် တဲဝဲဒၣ်လၢမ်နကပဲကွံာ်အီၤ လၢအလီၢ်ဘၣ်ကျဲဘၣ်ကၢတံၢ်အခိၣ်ဃံးဃီၣ်ဒီကလးဒီ plastic ထၢၣ်န့ၣ် တကထၢမ့ၢ်ဂ့ၤ, ခံကထၢမ့ၢ်ဂ့ၤ, သၢကထၢမ့ၢ်ဂ့ၤ တဲဝဲဒၣ် ဒ်သိးဒီးပှၤ သုတလဲၤဖီၣ်လိခိၣ်လိကွဲတၢ်တဂ့ၤ အတၢ်တဲအါမတဂၤလၢကလဲၤဖီၣ်လိကွဲတၢ်တခါန့ၣ် ပှၤမ့ၢ်ထံၣ်ဝဲဒၣ်ဒီးတၢ်ပှၤဘျိးကိးဂၤဒဲးဒီး အဃိသတးန့ၣ် တဲဝဲဒၣ်တၢၢ်ကွံာ်အီၤ လၢအလီၢ်ဘၣ်အကျဲဘၣ်သ့ၣ်တဖၣ်န့ၣ်တက့ၢ်. ဒီးလၢအကတၢၢ်ဘျီန့ၣ် တဲဝဲဒၣ် မ်ပှၤလၢအအဲၣ်လိာ်သးသ့ၣ်တဖၣ်န့ၣ် သုကဘၣ်ကၠီပီၢ်ပုၢ်လိာ်သး ပူၤဖျဲးဒီးတၢ်ဆူးတၢ်ဆါ COVID 19 တက့ၢ် တဲဝဲဒၣ်. အခီပညီနမ့ၢ်ပူၤဖျဲးဒီး COVID 19 အတၢ်ဆါဒီး နတၢ်ပီၢ်ပုၢ်ဘၣ်ကၠီလိာ်သးသ့ၣ်တဖၣ်န့ၣ် ကမ့ၢ်တၢ်လၢအမုာ်န့ၣ်လီၤ တဲဝဲ. မ့မ့ၢ်လၢနဆဲးတိလိာ်သးဝံၤ နဘၣ်ကူဒီး COVID တခါဒ်တၢ်မ့ၢ်တၢ်ဂ့ၤဘၣ် တဲဝဲဒၣ်ဒ်န့ၣ်. ကဲ အဝဲန့ၣ်မ့ၢ်ဝဲဒၣ် တၢ်ဟ့ၣ်ကူၣ်ခွံခါ လၢကီၢ်ကၠီၣ်တဲၣ် တၢ်အိၣ်ဆူၣ်အိၣ်ချ့အကရၢသ့ၣ်တဖၣ် ဒုးသ့ၣ်ညါဟ့ၣ်ပလီၢ် ပှၤလၢအအဲၣ်လိာ်သးကွံလိာ်သးလၢကထံၣ်လိာ်သးဒီးထံၣ်လိာ်သးသ့ၣ်တဖၣ်အဂီၢ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.